ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ် ခိၣ်နၢ်သရၣ်သမါ ဃုာ်ဒီးပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. လၢဆၢကတီၢ်နၣ်ရံၣ်ခဲအံၤနီၤ ယကတဲဒီးတၢ်တဲပူလၢအသီတယုၢ်နီၤ. တၢ်တဲပူလၢအသီတယုၢ်န့ၣ် ကမ့ၢ်ဝဲဒၣ် မိၤဆိကၠီပှၢ်ဒီး ထွံၣ်မံၤအၢတဒူၣ်အတၢ်တဲပူန့ၣ်လီၤ. မိၤဆိကၠီပှၢ်ဒီးထွံၣ်မံၤအၢတဒူၣ်တၢ်တဲပူန့ၣ်လီၤ. တၢ်စံးဝဲဒၣ်တဘျီန့ၣ် မိၤဆိကၠီပှၢ်အိၣ်ဝဲဒၣ်တဂၤ, မိၤဆိကၠီပှၢ်တဂၤန့ၣ်နီၤ အဝဲတအိၣ်လၢသဝီပူၤဘၣ်နီၤ, အဝဲအိၣ်လၢသဝီချၢနီၤ. မိၤဆိကၠီပှၢ်တဂၤန့ၣ် အဝဲအိၣ်လၢသဝီချၢ အိၣ်ဝဲဒီးတ့လီၤဝဲဒၣ်ဒီးအဟံၣ်ဖိတဖျၢၣ်လၢသဝီချၢဒီး အဝဲအိၣ်ဝဲဖဲန့ၣ် အိၣ်ဖဲန့ၣ် အီၣ်ဖဲန့ၣ်နီၤ. ပကတဲဒီးအိၣ်ဖဲန့ၣ် အီၣ်ဖဲန့ၣ် ဖံးအီၣ်မၤအီၣ် ဖီအီၣ်တ့အီၣ် သူၣ်အီၣ်ဖျးအီၣ်ဒၣ်ဖဲန့ၣ်လီၤနီၤ. အဝဲအိၣ်လၢသဝီချၢနီၤ. ဒီးမိၤဆိကၠီပှၢ်န့ၣ်နီၤ မ့ၢ်ဝဲဒၣ်မိၤဆိတဂၤလၢအဝဲန့ၣ် ခးတၢ်ဖျဲးဒီးပှၤဒ်အဂၤပာ်လံာ်ပာ်ကဲဘၣ်အီၤနီၤ. ဒီးအဝဲမ့ၢ်မိၤဆိတဂၤလၢအနၢၤပှၢ်နီၤ. ဒီးမ့ၢ်မိၤဆိစဲးနီၣ်တဂၤနီၤ. ဒီးမိၤဆိကၠီပှၢ်န့ၣ်နီၤ အဝဲဒၣ်န့ၣ် အဝဲပကတဲအဖျဲးလၢဃုအီၣ်ခးအီၣ်ဆၣ်ဖိကီၢ်ဖိ ဃုခးအီၣ်တၢ်မံၤလၤသ့ၣ်နီၤ. အဝဲန့ၣ်ဒီးတၢ်မံၤလၤတၤဟိ အတၢ်တြီၣ် ပကတဲတၢ်မံၤလၤကိးကလုာ်ဒဲးန့ၣ် အဝဲန့ၣ်ဃုခးအီၣ်ဝဲဒၣ်ဖျဲး မ့ၢ်ခးအီၣ်တၢ်မံၤလၤန့ၣ် အါတက့ၢ်လၢအန့ၢ်နီၤ. အဝဲဒီးပကတဲဒီးတၢ်မံၤလၤန့ၣ် ကဘၣ်ဃုခးအီၣ်ဝဲဒၣ်ဆၢကတီၢ်ခါဖဲလဲၣ် ကဘၣ်ဃုခးအီၣ်ဝဲလဲၣ် ကဘၣ်ဃုမၤန့ၢ်အီၣ်ဆၣ်ဖိကီၢ်ဖိယဲလဲၣ်န့ၣ် အဝဲန့ၣ်ကျၢၤဝဲခဲလၢာ်လီၤနီၤ. ဒီးပကတဲန့ၣ်နီၤ မိၤဆိကၠီပှၢ်တဂၤန့ၣ်နီၤ ဒီးပကတဲဒီးအဝဲမ့ၢ်ဟးဃုခးအီၣ်ဒၣ်ဒီး ဃုခးအီၣ်ဒၣ်န့ၢ်သ့ၣ်မနုၤဒီး ဝဲဟဲက့ၤလိလီၤဝဲလၢဟံၣ်နီၤ. ဟဲက့ၤလိပာ်ဝဲဒၣ်တနီၤ ကးပာ်ဝဲတနီၤ ပကတဲဒီးဖီအီၣ်ဝဲလၢကစၢ်ဂီၢ်တနီၤ ဘၣ်တဘျီတခီၣ်ဒီးဃုခးအီၣ်ဒၣ်န့ၢ်မ့ၢ်အါဒီး က့ၤလီၤကၠီၤဒုးအီၣ်ပှၤကညီလၢသဝီပူၤ က့ၤဟ့ၣ်ဒုးအီၣ်ဝဲဒၣ် ဒူဖိသဝီဖိသ့ၣ်တဖၣ်န့ၣ်နီၤ. ဒီးအဃိန့ၣ်ဒီးမိၤဆိကၠီပှၢ်န့ၣ်နီၤ အဝဲန့ၣ်အါတက့ၢ်ပှၤအဲၣ်ဘၣ်လီၤ မိၤဆိကၠီပှၢ်န့ၣ်နီၤ. ဒီးတၢ်စံးဝဲဒၣ်တဘျီန့ၣ်နီၤ လၢမိၤဆိကၠီပှၢ်အသဝီန့ၣ်နီၤ, မိၤဆိကၠီပှၢ်အသဝီန့ၣ်ဒီး ပကတဲဒီး ပကတဲမ့ၢ်ဒူဖိသဝီဖိသ့ၣ်တဖၣ်လၢအဃူယဲနီၤ, သဝီဖဲန့ၣ်သ့ၣ်တဖၣ်ဒီး ပှၤတ့အိၣ်ဟံၣ်ဒီး ပှၤတ့ဝဲလၢသ့ၣ်လၢဝၣ်မနုၤနီၤ. ဒီးသဝီဖိဖဲန့ၣ်သ့ၣ်တဖၣ်ဒီး မ့ၢ်မၤတၢ်တမံၤမံၤဒီး ပကတဲဒီးမၤဒိးမၤကၣ်နီၤ, မၤန့ၢ်လိာ်သးနီၤ, ပကတဲဒီးမၤစၢၤလိာ်သး, ဒီးမ့ၢ်မၤဃုာ်မၤဘုမၤစ့ၤသ့ၣ်မနုၤဒီး ပကတဲဒီးလဲၤမၤဒိးမၤကၣ်လိာ်သး တိစၢၤမၤစၢၤလိာ်သးနီၤ. ဒီးပကတဲဒီးသဝီဖိဖဲန့ၣ်သ့ၣ်တဖၣ်ဒီး ပကတဲဒီးဖံးအီၣ်မၤအီၣ်ဒၣ်လီၤတိၢ်လီၤဆီဒုတအိၣ်ဘၣ်, အိၣ်ဝဲသ့ၣ်သူၣ်အီၣ်ဝဲဒၣ်ဘု သူၣ်အီၣ်ဝဲဒၣ်ပကနီၣ်ဒီး တနီၤနီၤဒီးမၤအီၣ်ဘုစ့ တနီၤနီၤဒီးမၤအီၣ်ဝဲဒၣ်ဘုဃုာ်, ဘၣ်တနီၤလၢမ့ၢ်တမၤအီၣ်ဘု မ့ၢ်တမၤအီၣ်စ့သ့ၣ်တဖၣ်ဘၣ်ဒီး အဝဲသ့ၣ်သူၣ်အီၣ်ဝဲဒၣ်တၢ်ဒိးတၢ်လၣ်နီၤ. ဒီးပကတဲဒီးဒူဖိသဝီဖိဘၣ်နီၤဒီး သူၣ်အီၣ်ဖျးအီၣ်ဝဲဒၣ်တၢ်ဒိးတၢ်လၣ်ဒီး ပကတဲသူၣ်အီၣ်ဝဲဒၣ်ခိၣ်ကလၢ်တံၢ်နွဲၣ်သ့ၣ်တံၢ်နီၤ, ပကတဲသူၣ်အီၣ်ဝဲဒၣ်တၢ်တံၢ်တၢ်ဘိနီၤ. တနီၤဒီးဒူဖိသဝီဖိဘၣ်နီၤဒီး ဘုၣ်အီၣ်ဝဲဒၣ်ဆီဘုၣ်ထိးဘုၣ်ကျီၢ်နီၤ, ဆီဘုၣ်ထိးဘုၣ်ကျီၢ် ပကတဲပဝဲသ့ၣ်ဒီး ပကတဲဒီးသဝီဖဲန့ၣ်သ့ၣ်တဖၣ်ဒီး ဖံးအီၣ်မၤအီၣ် ပကတဲအိၣ်ဝဲဒၣ်အိၣ်ယိယိအီၣ်ယိယိမၤဝဲဒၣ်ယဲန့ၣ်နီၤ. သဝီဖဲန့ၣ်ဟီဒီး ပကတဲဒီးသဝီဒီး တမ့ၢ်ဒိၣ်ပသ့ဘၣ် သဝီဒီးဟံၣ်ကအိၣ်ဝဲဒၣ်ဖဲဖျၢၣ် 20 30 ထဲန့ၣ်, ဒီးပကတဲဖဲသဝီဖျၢၣ်န့ၣ်ပူၤဒီး ပကတဲ အိၣ်ဝဲဒၣ်ဒီးသဝီသးပှၢ်နီၤ, အိၣ်ဝဲဒၣ်ဒီးသဝီခိၣ်သဝီနၢ်သဝီသးပှၢ်မနုၤ. ဒီးဘၣ်တဘျီန့ၣ်နီၤ တၢ်ဆၢကတီၢ်ဘၣ်လၢပကတဲလၢသဝီသးပှၢ်န့ၣ် ကိးဖှိၣ်ဝဲဒၣ်ဒူဖိသဝီဖိနၤနီၤ. ဒီးသဝီသးပှၢ်န့ၣ် ကိးဖှိၣ်ဝဲဒၣ်ဒူဖိသဝီဖိဒီး သဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်လီၤဒီး သဝီသးပှၢ်န့ၣ် ဘိးဘၣ်သ့ၣ်ညါဝဲဒၣ်တဲလီၤဝဲဒၣ်နီၤ. ခဲန့ၣ်အံၤန့ၣ်နီၤ ဘူးဒီးလၢတၢ်ကစူၤလီၤလံနီၤ, ခဲန့ၣ်ဒီး ပဒူဖိသဝီဖိသ့ၣ်တဖၣ်ဒီး ပကလဲၤကျီဝဲဒၣ်ဝၣ်မးနီၤ, ပကလဲၤကျီသ့ၣ်ကျီဝၣ်လၢပကဟဲက့ၤတ့ဂ့ၤလီၤပဟံၣ်ဒီး ပကဒုးလီၤဟံၣ်ခိၣ်နီၤ, ပကဒုးလီၤက့ၤဟံၣ်ခိၣ်လၢသီနီၤ, အဃိန့ၣ်ဒီး ပကလဲၤကျီသကိးဝဲဒၣ်ဃူဃူနီၤ. ဒီးသဝီသးပှၢ်ဘိးဘၣ်သ့ၣ်ညါလီၤဝဲဒၣ် တဲလီၤဝဲဒၣ်လၢဟံၣ်တဖျၢၣ်တဂၤန့ၣ်နီၤ ကဘၣ်လဲၤကျီဝၣ်လၢပှၢ်ပူၤ ကဘၣ်လဲၤကျီန့ၢ်ဝၣ်နီၤ. ဒီးဖဲန့ၣ်နီၤ သဝီသးပှၢ်တဲလီၤဝဲဒၣ်ဟံၣ်တဖျၢၣ်တဂၤနီၤ ကဘၣ်ဟဲဒီးကဘၣ်လဲၤကျီဝၣ် ကဘၣ်လဲၤကျီသ့ၣ်ကျီဝၣ်လၢပှၢ်ပူၤ. ဒီးဝံၤလီၤန့ၣ်နီၤ တဲဒၣ်နီၤ ဒီးပမ့ၢ်လဲၤကျီဝၣ်အံၤဒီး ပကဘၣ်လဲၤတၢ်ဒ့ၣ်စၢၤန့ၣ်ဖးယံာ်ညါနီၤ. အဝဲသ့ၣ်သဝီဒီးကဘၣ်လဲၤကျီသ့ၣ်လဲၤကျီဝၣ်လၢပှၢ်ပူၤန့ၣ် ကဘၣ်လဲၤဝဲဒၣ်လၢတၢ်ဒ့ၣ်စၢၤန့ၣ် ကဘၣ်လၢသဝီမုၢ်ထူၣ်ညါနီၤ. ပကတဲဒီးဘၣ်လဲၤဝဲဒၣ်ဖးယံာ်ညါဒီး လဲၤကျီဝၣ်မနုၤဒီးဟဲက့ၤမုၢ်ဟါနီၤ. ဒီးတုၤလၢသဝီသးပှၢ်တဲလီၤဝဲဒၣ်ဝံၤလီၤဒီး မုၢ်ဆ့ၣ်ထီၣ်တနံၤဘျီဒီး ဒိၣ်ဆၢကတီၢ်ဘၣ်ဒီး အဝဲသ့ၣ်ဒီးဟဲလီၤဒီး ဟဲပာ်ဖှိၣ်လီၤဝဲသးလၢသဝီသးပှၢ်ဒီး ဟဲကၠီၤဝဲဒၣ်ဒီးမ့ၤဘိၣ်ဂၤဘိၣ်ဂၤဘိၣ် ဟဲကၠီၤဝဲဒၣ်ဒီးအထံပီၤဒၢမနုၤ, ဟဲကၠီၤဝဲဒၣ်ဒီးဃဲၤဂၤဘ့ၣ်ဂၤဘ့ၣ်လီၤ ဟဲပာ်ဖှိၣ်လိာ်သးလၢသဝီသးပှၢ်ဟံၣ်ဘျီဒီး တုၤလၢပှၤဟဲပာ်ဖှိၣ်လိာ်သး ဟံၣ်ဖျၢၣ်တဂၤ ဟံၣ်ဖျၢၣ်တဂၤဃူဝံၤလၢဟဲပှဲၤလၢလီၤဒီးဖဲညါန့ၣ်, ကဲသဝီသးပှၢ် ဘိးဘၣ်သ့ၣ်ညါလီၤစးဝဲဒၣ်, ကဲဟံၣ်ဖျၢၣ်တဂၤ ဟံၣ်ဖျၢၣ်တဂၤ ပှၤဟဲဃူလၢာ်လံဧါနီၤ. ဖဲညါတုၤလၢပှၤဟဲဃူလၢာ်လီၤဒီး သဝီသးပှၢ်တဲ ကဲပကလဲၤလီၤ ဖဲညါဒ်နီၤ ပကလဲၤလၢပှၢ်ပူၤလီၤ. ပကလဲၤကျီသကိးဝၣ်သ့ၣ်ဝၣ်ဘျီဒီး ပကဟဲက့ၤ, ပကဟဲက့ၤလီၤဒီး ပကဟဲက့ၤတ့သကိးဒၣ် ပကဟဲက့ၤတ့လီၤတဂၤလၢဟံၣ်တဂၤလၢဟံၣ်ဒၣ်ဝဲဒီး ပကဟဲက့ၤတ့ဂ့ၤလီၤက့ၤပဟံၣ်လၢမူတၢ်တစူၤညါအံၤအဂီၢ်နီၤ. ဖဲညါန့ၣ်ဘျီဒီး သဝီဖိသ့ၣ်တဖၣ်န့ၣ်ဒီး ပာ်ဖှိၣ်လိာ်သးဒီးသဝီသးပှၢ်လီၤဒီး အဝဲသ့ၣ်လဲၤဝဲလၢပှၢ်ပူၤန့ၣ်နီၤ. အဝဲသ့ၣ်လဲၤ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 တုၤလၢပှၢ်ဖးဒိၣ်လၢကစၢၢ်လူလီၤဒီး ပကတဲဒီးအဝဲသ့ၣ်ဖျဲၣ်ဒီး အဝဲသ့ၣ်ဒီး ဃုကျီဝဲဒၣ်ဝၣ်န့ၣ်နီၤ, ဃုကျီဝဲဝၣ်မး ပှၤလၢကျီဝၣ်လၢ ကျီဝၣ်တဖၣ်ဒီးကျီဝဲဝၣ် ပှၤလၢကျီသ့တဖၣ်ဒီးလူကျီဝဲသ့ၣ်န့ၣ်နီၤ. တုၤလၢအဝဲသ့ၣ်ကျီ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 ဖၠၣ်လီၤဝဲလီၤဒီး ပကတဲဒီးတၢ်လၢပှၢ်ဒိၣ်ပှၢ်ထီမနုၤဒီး ပကတဲဒီးတၢ်အိၣ်ဝဲမံၤမံၤနီၤ, အိၣ်ဝဲဒီးဆၣ်ဖိကီၢ်ဖိဒီးအိၣ်ဝဲဒီးဂံၢ်သ့ၣ်ဒးဘီမနုၤကအိၣ်ဝဲဒၣ်မံၤမံၤနီၤ. ဘၣ်ဆၣ်ဒီးလၢသဝီဖိအကျါန့ၣ်ဒီး အဝဲလဲၤကျီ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 ဝၣ်ဒီး လၢတၢ်တဖျးမဲာ်တီၢ်ပူၤန့ၣ်ဒီး အဝဲတနီၣ်ပျီၢ်ဘၣ်အသးဘၣ်ဒီး အဝဲလဲၤယီၢ်တၢ်န့ၣ်ဒီး ဂုၢ်တဘိန့ၣ်အ့ၣ်ဝဲဒၣ်အခီၣ်န့ၣ်နီၤ. ဂုၢ်သီအ့ၣ်ဝဲဒၣ်အခီၣ်လီၤဒီး ဖဲန့ၣ် အဝဲတဲဂုၢ်သီအ့ၣ်ယၤနီၤ, အဝဲကိးပသူလီၤဖဲန့ၣ်ဃီဒီး အဝဲဒီး လၢဂုၢ်သီအ့ၣ်ယၤထံဃီဒီး အဝဲကျီသံဝဲဒၣ်ဂုၢ်တဘိန့ၣ် ချုးဝဲလီၤဒီးဂုၢ်တဘိန့ၣ်သံနီၤ. ဖဲန့ၣ်လီၤဒီး တုၤလၢဂုၢ်အ့ၣ်ဘၣ်လီၤဒီး အဝဲတဲဘၣ်သမူသကိးသ့ၣ်တဖၣ်န့ၣ်လီၤဒီး ဖဲန့ၣ်နီၤ သမူသကိးဟဲကွၢ်အ့ၣ်ဒီး တၢ်အံၤဒီးဂုၢ်သီအ့ၣ်နၤမ့ၢ်သကိးတဲန့ၣ် ဒီးဖဲန့ၣ် တုၤလၢဂုၢ်အ့ၣ်ဘၣ် ပှၤသဝီဖိန့ၣ်လီၤဒီး သဝီဖိသ့ၣ်တဖၣ်န့ၣ် တဲန့ၢ်သဝီသးပှၢ် ဝ့ၢ်သဝီသးပှၢ်ဧၢ နဟဲကွၢ်သဝီအံၤလံ အဝဲဒၣ်ခွါတဂၤအံၤဒီး ဂုၢ်သီအ့ၣ်အီၤမ့ၢ် ဖဲညါဒုးတကဲလီၤဘၣ် ပကဘၣ်က့ၤကၠီၤလၢသဝီပူၤလီၤနီၤ. ဒီးဖဲညါဒီးသဝီသးပှၢ်ဟဲကွၢ်ဒီး အံၤဒီးတၢ်အံၤဒီးဂုၢ်သီအ့ၣ်ဝဲကညီဒုးတကဲလီၤဘၣ် တဖဲညါဒုးဘၣ်က့ၤကၠီၤလၢသဝီပူၤ ဘၣ်က့ၤယါဘျါက့ၤလၢသဝီပူၤလၢအချ့လီၤမး. ဖဲဒီးပဟဲအီၤဒီးကသံၣ်ကသီတပၣ်နီတမံၤနီၤ ပကယါဘျါဒီးပယါတသ့ဘၣ်. ဒီးဖဲညါဒီးတၢ်ကိၢ်တၢ်ဂီၤထီၣ်သဝီသးပှၢ်ဒီး သဝီသးပှၢ်တဲကဲ ခဲန့ၣ်ပကက့ၤလီၤ ပတလိၣ်ကျီသ့ၣ်ကျီဝၣ်လၢၤဘၣ် ပှၤလၢ ကျီသ့ၣ်ကျီဝၣ်န့ၢ်ပှဲၤပှဲၤန့ၣ်ဒီး က့ၤလီၤကၠီၤဆိပှဲၤန့ၣ်နီၤ ပှၤလၢဂၤပၣ်ဒီးကယီၤလီၤဝဲဒၣ် သုသကိးန့ၣ်နီၤ ခဲန့ၣ်က့ၤယီၤက့ၤလၢသဝီပူၤနီၤ. ဒီးဖဲညါဘျီဒီး အဝဲသ့ၣ်ဒီးပကတဲဒီး ပာ်ဖှိၣ်လိာ်သးဒီး အဝဲသ့ၣ်န့ၣ် တကျီဝၣ်လၢၤဘၣ် တကျီဝံၤကျီ တကျီဝံၤသ့ၣ်ဝၣ်လၢၤဘၣ် ပှၤဒီးအဝဲသ့ၣ်ဖဲအဝဲသ့ၣ်ကျီဝဲန့ၢ်ပှဲၤပှဲၤန့ၣ်ဒီး အဝဲသ့ၣ်ယီၤလီၤက့ၤဝဲဒၣ်ဒီးက့ၤလီၤကၠီၤနီၤ မ့မ့ၢ်ပှၤလၢဂၤတဖၣ်ဒီးယီၤလီၤက့ၤဝဲဒၣ်ပှၤလၢဂုၢ်အ့ၣ်ဘၣ်တဂၤန့ၣ်နီၤ. ဖဲန့ၣ်ဒီးအဝဲသ့ၣ်ဟဲက့ၤနီၤ အဝဲသ့ၣ်ဘၣ်ဟဲက့ၤဒၣ်ဖးယံာ်ညါနီၤ ဘၣ်ဟဲက့ၤလၢသဝီပူၤန့ၣ် တုၤတၢ်လၢ 4 နၣ်ရံၣ် 5 နၣ်ရံၣ် 6 နၣ်ရံၣ်ကျဲညါဒီး အဝဲသ့ၣ်ဟဲက့ၤ ဟဲက့ၤ ဟဲက့ၤ ဘှီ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 ဒီးဟဲက့ၤဒီး ပကတဲဒီး ဘၣ်ဟဲက့ၤဒၣ်ယံာ်လၢကစၢၢ်ခိၣ်ကလိကျါနီၤ ဘၣ်ဟဲက့ၤဒၣ်လၢပှၢ်ပူၤဒီး ဟဲက့ၤဒၣ်ယံာ်ယံာ်ဘျီဒီး တဖျဲညါဒီး ဟဲက့ၤယီၤဝဲဒၣ် ပှၤလၢဂုၢ်အ့ၣ်ဘၣ်အီၤတဂၤန့ၣ်နီၤ. ဟဲက့ၤယီၤဝဲဒၣ်တတုၤလၢသဝီပူၤဒီး အတၢ်သံန့ၢ်အီၤလၢကျဲတီၤလိၤနီၤ. တၢ်သံန့ၢ်အီၤလၢကျဲတီၤလိၤဘျီဒီး ဖျဲညါန့ၣ်ယါနီၤ အဝဲသ့ၣ်တဖၣ်န့ၣ်ဒီး မ့ၢ်ဘၣ်မၤယါလီၤ ဖျဲညါဒုးနီၤ. က့ၤယီၤက့ၤလၢသဝီပူၤအီၤဒီး ပကတဲလဲၣ်ဒီး ပှၤလၢသဝီလၢကစၢၢ်ခိၣ်ကလိကျါမ့ၢ်ဒီး မ့ၢ်ဟးသံလၢပှၢ်ပူၤဒီး အဝဲသ့ၣ်တၢ်ဒုၣ်တၢ်ထူအိၣ်လၢက့ၤယီၤလၢသဝီပူၤတန့ၢ်ဘၣ်နီၤ. တဖျဲညါမ့ၢ်လီၤဒီး ပကတဲဒီး အဝဲသ့ၣ်က့ၤယီၤဝဲလၢသဝီပူၤတန့ၢ်လၢၤဘၣ်လီၤဒီး အဝဲသ့ၣ်န့ၣ်ယါနီၤ သဝီသးပှၢ်သ့ၣ်တဖၣ်န့ၣ်တဲလိာ်သးနီၤ ဒီးသဝီသးပှၢ်ဒီးသဝီဖိသ့ၣ်တဖၣ်န့ၣ်တဲလိာ်သးလၢတဖျဲညါဒုး ပကဘၣ်ဆီသီက့ၤဖဲသဝီချၢလီၤနီၤ ပက့ၤယီၤလၢသဝီပူၤတန့ၢ်လၢၤဘၣ်နီၤ. တၢ်လၢပှၤသံမ့ၢ်အိၣ်န့ၣ် တၢ်သဝီန့ၣ် တၢ်ဒုၣ်တၢ်ထူအိၣ်လၢပက့ၤယီၤလၢသဝီပူၤတန့ၢ်ဘၣ် အဃိသတးန့ၣ်ဒီး ခဲန့ၣ်ဒုးဒီး ပကဘၣ်ဆီသီဖဲသဝီချၢလီၤ. အဃိသတးန့ၣ်နီၤ ပှၤလၢအဂၤသ့ၣ်တဖၣ်န့ၣ်ဒီး ကက့ၤလီၤယီၤက့ၤဝၣ်နီၤ သဝီသးပှၢ်တဲဘၣ်န့ၢ်အဝဲသ့ၣ်နီၤ. ပှၤလၢအဂၤသ့ၣ်တဖၣ်န့ၣ် ကက့ၤလီၤယီၤက့ၤသ့ၣ်ဝၣ်ဒီး ကက့ၤတဲဘၣ် ပှၤလၢဂုၢ်အ့ၣ်ဘၣ်တဂၤဟံၣ်ဖိဃီဖိဒီး ကဟဲဆီသီက့ၤဝဲဒၣ်ပှၤတဂၤအံၤလၢသဝီချၢနီၤ. မ့မ့ၢ်ပဝဲဒၣ်ဒီး ပက့ၤလီၤကၠီပှၤသံကၠိလၢသဝီပူၤတန့ၢ်ဘၣ်နီၤ. ဘၣ်မနုၤဃိလဲၣ် လၢသဝီဒီးတၢ်ဒုၣ်တၢ်ထူအိၣ်နီၤ ပှၤတဂၤဂၤလၢ်လၢ်လၢမ့ၢ်သံလၢသဝီချၢန့ၣ် ကဘၣ်တၢ်ဟဲက့ၤယီၤက့ၤအီၤလၢသဝီပူၤတန့ၢ်ဘၣ်နီၤ. ကဘၣ်ယီၤခီပတာ်က့ၤသဝီတဖျၢၣ်တဖျၢၣ်ဒီး အဝဲသ့ၣ် တၢ်ဒုၣ်တၢ်ထူအိၣ်မးနီၤ. အဝဲသ့ၣ်ဟီဒုးန့ၣ် ပကတဲဒီးပှၤလၢညါလၢပျၢၤဟီဒီး ပှၤသံကၠိတဂၤတဂၤန့ၣ် ကယီၤခီဝဲဒၣ်သဝီမ့ၢ်ဂ့ၤ ကဟဲက့ၤလီၤယီၤလၢသဝီပူၤမ့ၢ်ဂ့ၤ ဟဲက့ၤယီၤဝဲဒၣ်တန့ၢ်ဘၣ်နီၤ. အဝဲသ့ၣ်တၢ်ဒုၣ်တၢ်ထူအိၣ်ယဲန့ၣ်နီၤ. ဒီးဖဲညါန့ၣ်နီၤ ပမ့ၢ်တဲက့ၤဒီးလၢအဖုၣ်န့ၣ်ဒီး သဝီသးပှၢ်ဒ်ဟ့ၣ်လီၤဝဲတၢ်ကလုၢ်အသိးဒီး သဝီဖိသ့ၣ်တဖၣ်န့ၣ်နီၤ ပှၤလၢအဂၤသ့ၣ်တဖၣ်န့ၣ် က့ၤလီၤယီၤက့ၤဝဲဒၣ်သ့ၣ်ဝၣ်လၢသဝီပူၤနီၤ. ဒီးက့ၤဘိးဘၣ်သ့ၣ်ညါက့ၤတဲဘၣ်က့ၤဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ကဟဲဆီသီဝဲဒၣ် ပှၤလၢဂုၢ်အ့ၣ်ဘၣ်တဂၤနီၤ ပှၤလၢဟဲသ့တဖၣ်ဒီးဟဲနီၤ. ဘၣ်ဆၣ်နာ်က့ဒီးပှၤလၢ အသံတဂၤန့ၣ် ဟံၣ်ဖိဃီဖိဒီးဟဲထီၣ်ဝဲဒၣ်ဟဲဆီသီဝဲဒၣ်ပှၤသံတဂၤန့ၣ်နီၤ ပှၤလၢဂုၢ်အ့ၣ်ဘၣ်တဂၤန့ၣ် တဖျဲညါန့ၣ်နီၤ ဖဲန့ၣ်ဒီးပကတဲဒီးပှၤဆီသီဝဲအီၤလၢသဝီချၢဒီး အိၣ်ဝဲဒၣ်ဒီးသဝီသးပှၢ်မနုၤဒီး ဒူဖိသဝီဖိဖဲန့ၣ် လၢကၠၤကိးဂၤလၢဟဲသ့သ့ၣ်တဖၣ်နီၤ တၢ်ပှၤဆီသီလၢသဝီချၢဒီး ဖဲညါန့ၣ်တုၤလၢပှၤ ဟဲဆီသီဝဲဒၣ်ပှၤသံကၠိတဂၤန့ၣ်ဘျီဒီး ပကတဲဒီးပှၤသံကၠိတဂၤန့ၣ်ဒီး ပှၤမၤလီၤန့ၢ်ဝဲဒၣ်အလီၢ်နီၤ ပှၤဘိၣ်ဘံဘိၣ်ဘၢလီၤနီၤ ပှၤဘိၣ်ဘံဘိၣ်ဘၢလီၤ ပှၤမၤန့ၢ်လီၢ်ဒီးပှၤပာ်လီၤလၢအလီၢ်လၢအဂ့ၤလၢ ပှၤတ့လီၤန့ၢ်ဝဲဒၣ်အလီၢ်လၢ အတၢ်လီၢ်ဖီခိၣ်တခါလၢပကတဲလၢတၢ် စပွဲခိၣ်တခါဒီး ပှၤတ့လီၤန့ၢ်အစပွဲတဘ့ၣ်ဒီး ပှၤပာ်လီၤန့ၢ်အဝဲလၢစပွဲဖိဘ့ၣ်န့ၣ် ဖီခိၣ်ဒီးပှၤပာ်လီၤဝဲပှၤသံကၠိဖဲန့ၣ်နီၤ. မ့မ့ၢ်လၢပှၤလၢဟဲဆီသီသ့ၣ်တၢ်သ့ၣ်တဖၣ်ဒီး အဝဲသ့ၣ်ကုၢ်လီၤဝဲဒၣ်ဒီးမ့ၣ်အူဒီး အဝဲပကတဲဒီးအီၤ အဝဲတဘျုးတၢ်ယၤပိၢ်သကိးတဲသကိးတၢ်နီၤ. ဒီးပှၤလၢအဒိဖဲသ့ၣ်တဖၣ်ဒီးဒိဝဲဖဲနီၤ အဝဲသ့ၣ်ဒိသကိးဖဲဒီတနၤကျၢၤနီၤ. တဖျဲညါန့ၣ်ဒီး ပကတဲဒီးတုၤလၢပှၤဆီသီဝဲညီမုၢ်နၤခီ ယီၤထီၣ်ယီၤထီၣ်ယီၤထီၣ်တုၤလၢဖးဖီမုၢ်တကွၢ်လါဘျီဒီး ပှၤလၢမံဒၣ်ဒီးမံဝဲန့ၣ်နီၤ. ပှၤလၢအိၣ်တၢ်ဆီသီသ့ၣ်တဖၣ်ဒီး အိၣ်ဝဲဒၣ်ပှၤဒိဖဲသ့ၣ်တဖၣ်န့ၣ်နီၤ အဝဲသ့ၣ်ဒိသကိးဝဲဒၣ်ဖဲဒီး အဝဲသ့ၣ်ဒိဖဲဒိဖဲဒိဖဲလီၤနီၤနီၤ. ပှၤတဖျဲညါန့ၣ်နီၤ ပကတဲလၢဘူးဒီးလၢပှၢ်ညါလီၤဒုးဒီး လၢပှၢ်ဖးဒိၣ်ဘျီဒီး ပကတဲထွံၣ်မံၤအၢဖးဒိၣ်တဒူၣ်နီၤ ထွံၣ်မံၤလၢအၢတဒူၣ်န့ၣ် အဝဲသ့ၣ်န့ၣ် ဟးဃုအီၣ်ဆၣ်နၤဧၢနီၤ ဖျဲညါန့ၣ်. အဝဲသ့ၣ်ဟဲဟးဃုအီၣ်ဆၣ်လၢ ဟးဃုအီၣ်ဆၣ် ဟးဃုအီၣ်ဆၣ် ဟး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 ဘျီဒ်န့ၣ်ဧါ, အဝဲသ့ၣ်ဟးဘျီဒုဒီး အဝဲသ့ၣ်ဟဲဃီၤဒီး ဟဲဃီၤဟဲဃီၤလီၤဒုဒီး ဟဲထံၣ်ဝဲဒၣ်လၢပှၤဆီၣ်သီဝၤကညီနီၤ, ပှၤဆီၣ်သီဝၤသံကၠိၣ်တဒူၣ်န့ၣ်နီၤ. ထံၣ်ဝဲဒၣ်လၢပှၤဆီၣ်သီဝၤသံကၠိၣ်တဒူၣ်န့ၣ်လီၤ ထွံၣ်မံၤဒူၣ်န့ၣ် ဟးလူၤနၢ ဟးလူၤနၢလီၤဒုဒီး ဟဲထံၣ်ဝဲဒၣ်လၢပှၤဆီၣ်သီဝၤသံကၠိၣ်တဒူၣ်န့ၣ်ဘျီဒုဒီး ဖဲန့ၣ် ဟဲကွၢ်ဆူၣ်တၢ် ဟဲဆီကွၢ်လံာ်တၢ်နီၤ. ထွံၣ်မံၤတဒူၣ်န့ၣ်ဒီး အီၣ်တၢ်ညၣ်ယဲနီၤ, အီၣ်တၢ်ဒိးတၢ်လၣ်ယဲ, အီၣ်တၢ်တံၢ်တၢ်ဘိယဲ, အီၣ်တၢ်ကိးမံၤဒဲးလီၤနီၤ. တၢ်လၢညီနုၢ်ဆၣ်ဖိကီၢ်ဖိန့ၣ် လၢမ့ၢ်အီၣ်တၢ်ဒိးတၢ်လၣ်န့ၣ် အီၣ်တၢ်ဒိးတၢ်လၣ်, လၢမ့ၢ်အီၣ်တၢ်ဖံးတၢ်ညၣ်ဒီး အီၣ်တၢ်ဖံးတၢ်ညၣ်နီၤ. မ့ၢ်ထွံၣ်မံၤအၢတဒူၣ်န့ၣ် အီၣ်တၢ်ခဲလၢာ်လီၤ. တၢ်ဖံးတၢ်ညၣ်ဒီး အီၣ်တၢ်ဒိးတၢ်လၣ်ဒီး အီၣ်တၢ်မုၢ်တၢ်ဘိဒီး အီၣ်ဟး မၤဟးဂီၤတၢ်သူၣ်တၢ်ဖျး ပှၤသူၣ်ပှၤဖျးသ့ၣ်မနုၤ အဝဲသ့ၣ်မ့ၢ်ထံၣ်ဝဲန့ၣ် မၤဟးဂီၤဝဲခဲလၢာ်လီၤနီၤ ထွံၣ်မံၤတဒူၣ်န့ၣ်နီၤ. ဒီးလီၤဆီဒၣ်တၢ်ထွံၣ်မံၤတဒူၣ်န့ၣ်န့ၣ် အဝဲသ့ၣ်န့ၣ် မ့ၢ်ထံၣ်ပှၤကညီန့ၣ်န့ၣ် အဝဲသ့ၣ်န့ၣ် တဒိးထံၣ်သးဒီးပှၤကညီဘၣ်နီၤ, အဝဲသ့ၣ်ပျံၤဘၣ်ပှၤကညီယဲနီၤ. ပကတဲထွံၣ်မံၤတဒူၣ်န့ၣ်နီၤ တုၤလၢဟဲတုၤဝဲလၢပှၤဆီၣ်သီပှၤကညီလီၤဒုဒီး ပကတဲဒီး တၢ်ပကတဲတုၤလၢမုၢ်နၤယီၤလီၤလံဘျီဒုဒီး ပှၤလၢဆီၣ်သီတၢ်တဒူၣ်န့ၣ်ဘျီဒီး ပကတဲတအိၣ်ဘူးဝဲဒီးပှၤသံကၠိၣ်ယံၤဘၣ်နီၤ, အဝဲသ့ၣ်အိၣ်ဝဲလၢအလီၢ်လၢတယံၤတဘူးဒီးပှၤသံကၠိၣ်ဒီး အဝဲသ့ၣ်ကုလီၤဒီးမ့ၣ်အူဒီး အဝဲသ့ၣ်ဒိဝဲဖဲနီၤ ပိာ်သကိးတဲသကိးတဲနံၤဒၣ်နီၤ. တဖျၢၣ်ညါန့ၣ်နီၤ ထွံၣ်မံၤတဒူၣ်န့ၣ် ဟဲပကၠီၤတၢ်ကယီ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 လီၤဒီး အဝဲသ့ၣ်ဟဲအ့ၣ်ထုးအီၣ်ဝဲဒၣ်ပှၤသံကၠိၣ် ပှၤသံကၠိၣ်တဂၤန့ၣ်အညၣ်အံၤနီၤ, အ့ၣ်ထုးဝဲဒၣ်အစုတနီၤနီၤ လၢအဂၤတဒုခံဒုဒီး အ့ၣ်ထုးဝဲဒၣ်အခီၣ်တနီၤ အ့ၣ်ထုးဝဲဒၣ်အခိၣ်သၣ်ဃံတနီၤနီၤ. ပှၤတဖျၢၣ်ညါန့ၣ်နီၤ လၢပှၤဒိဖဲကျါတဂၤန့ၣ်နၤနီၤ အဝဲဟူးဆၢထၢၣ်ကလဲၤဆံၣ်ဆါလီၤဒီး အဝဲဟူးဆၢထၢၣ်ဒီး အဝဲလဲၤဃီၤလီၤဒီး အဝဲလဲၤကွၢ်အဝဲ အူ ဒီးထွံၣ်တဒူၣ်ဒီးရၤလ့ၣ်ဝဲတဲဒၣ် ဟဲတၢ်ဟဲထီၣ်ညီလၢတၢ်ဖီခိၣ်လၢပှၤကညီကၠိလိာ် ဟဲအ့ၣ်ထုးအီၣ်လၢတၢ် မ့ၢ်ဝဲလဲၣ်ထွံၣ်ဒူၣ်အံၤ ဒီးဝဲကွၢ်ထံအီၤ ဝဲကွၢ်ဝဲကိး ဝဲဝဲ ဝဲနီၢ်စူၤဝဲဒၣ်ထွံၣ်ကျါန့ၣ် ထွံၣ်ကျါန့ၣ် တၢ်ကွၢ်န့ၣ် ဘျီဒုဒီး အဝဲကွၢ်ဃီၤဝဲဒၣ်လၢပှၤကညီသံကၠိၣ်န့ၣ် ဖီခိၣ်အီၤဒီးထံၣ်ဒီးဝဲဒၣ်လၢဖိသၣ် 9 နံၣ်တဂၤနီၤ, ဖိသၣ်အပိာ်ခွါဖိ 9 နံၣ်တဂၤ အ့ၣ်ထုးအီၣ်ဝဲဒၣ်ပှၤသံကၠိၣ်န့ၣ်ညၣ်န့ၣ်, ပှ့ၢ်တဖျၢၣ်ညါန့ၣ် ဝဲပျံၤဒၣ်ဝဲကွၢ်ဒၣ်လီၤ ဝဲကိးဝဲဒၣ်သကိး ဝဲဝဲ သုဟဲကွၢ်ဝဲလၢယဲၢ်, ထွံၣ်မံၤတဂီၢ် ထွံၣ်အၢဒူၣ် ဟဲအ့ၣ်ထုးအီၣ်ပှၤကညီဒီး ဟဲအ့ၣ်ထုးအီၣ်လၢတၢ်သံကၠိၣ်ဒီးဟီဒီး, ဖျၢၣ်ညါဒီးသကိးကျါန့ၣ်တဲ ဝဲနဟးတဲယတၢ်မနုၤလဲၣ်လၢပှၤဒိဖဲဒီး သကိးကျါန့ၣ်ဟဲတဲ ဒီးဖျၢၣ်ညါဒီး ဝဲကိးသကိးထီၣ်ဒီး သကိးဟဲကွၢ်အံၤဟ့ၣ်ဒီးတၢ်အံၤဝဲ, ဒီးထွံၣ်ကျါမ့မ့ၢ်ထွံၣ်ယၤမ့ၢ်တၢ်ဝံတၢ်နါတဲပြဲၢ်ဧါ အဝဲသ့ၣ်ကွၢ်လီၤဒီးသကိးကျါတဲဝဲဒၣ်, အဝဲသ့ၣ်နီၢ်စံၣ်ဝဲဒၣ်ထွံၣ်ဒူၣ်နီၤ အဝဲသ့ၣ်ကၠီၤလီၤသ့ၣ်ကုာ်ဝၣ်ကုာ်လီၤ နီၢ်စံၣ်ဝဲဒၣ်ထွံၣ်ဒူၣ်လီၤဒီး ဒီးတၢ်ဖိသၣ်ပိာ်ခွါဖိ 9 နံၣ်ဒီး စံၣ်ပိာ်ဝဲဒၣ်ထွံၣ်ကျါန့ၣ်ခံဒီး ထွံၣ်မံၤကျါန့ၣ်ခံနီၤ ထွံၣ်မံၤလၢအၢဒူၣ်န့ၣ်နီၤ, ဘျီဒီးဖျၢၣ်ညါန့ၣ် ထွံၣ်မံၤလၢအၢဒူၣ်ကျါန့ၣ် စံၣ်အ့ၣ်ထုးအီၣ်ဒီး ပှၤကညီညၣ်စံၣ်ကၠီဝဲဒၣ်ဒီး ပှၤကညီညၣ်ဂၤကံဂၤကံလီၤဒီး ဖျၢၣ်ညါန့ၣ် လီၤစံၣ်အီၤလီၤလီၤမၢ်ဝဲဒၣ်လၢတၢ်ခံးကျါနီၤ, က့ၤစံၣ်ဃီၤဒၣ်လၢပှၢ်ကျါနီၤ. ဖျၢၣ်ညါန့ၣ်ဘျီဒုန့ၣ်ဧါ, ဖျၢၣ်ညါဒီးပှၤကညီလၢအိၣ်ဆီၣ်သီတၢ်သ့ၣ်တဖၣ်န့ၣ်ဒီး အဝဲသ့ၣ်ကးဘၢလီၤက့ၤဒၣ်ပှၤကညီတဂၤန့ၣ် လၢသကိးလၢသံကၠိၣ်န့ၣ် ကးဘၢလီၤက့ၤဝဲဒၣ်, ကးဘၢလီၤက့ၤလီၤ ပာ်ဘၣ်လီၢ်ဘၣ်ဘၣ်လီၤဒီး ဖျၢၣ်ညါန့ၣ် အဝဲသ့ၣ်တဲအသး, ဝ့ၢ် တၢ်ဒုးကဲလီၤလၢၤဘၣ်ဝဲတဲ, ပကဘၣ်က့ၤလီၤလၢသဝီပူၤလီၤဝဲတဲ, ပကဘၣ်က့ၤတဲကျၢၤဘၣ်ပှၤကညီ, ခဲမုၢ်ဆ့ၣ်ဒံးပူၤ ပကဘၣ်တဲကျၢၤဘၣ်သဝီသးပှၢ်နီၤ, ခဲန့ၣ်ဒုးပအိၣ်ဝဲထဲပဝဲတဖုဒုးတကဲလီၤဘၣ်, ကဘၣ်က့ၤတဲကျၢၤဘၣ်ပှၤကညီလၢသဝီပူၤ. ဖျၢၣ်ညါလီၤဒီး အဝဲသ့ၣ်တနၤဃီဃီန့ၣ်ဒီး အဝဲသ့ၣ်က့ၤလီၤက့ၤဝဲဒၣ်လၢသဝီပူၤတနီၤဒီး ပှၤလၢအိၣ်ခိးတၢ်သ့ၣ်တဖၣ်န့ၣ် တဒိဖဲလၢၤဘၣ်, အိၣ်ခိးဒၣ်ပှၤကညီသံကၠိၣ်တဂၤန့ၣ် လံတိၢ်ပံလီၤနီၤ ဖျၢၣ်ညါ. ဖျၢၣ်ညါဘျီဒုဒီး အဝဲသ့ၣ်က့ၤဃီၤလၢသဝီဘျီဒီး က့ၤတဲဘၣ်သဝီသးပှၢ်နီၤ, ပှၤလၢက့ၤတဲဘၣ်သဝီသးပှၢ်န့ၣ်, လဲၤအီၤလၢသဝီသးပှၢ်လီၤ ဝဲတဲ ဝ့ၢ်သဝီသးပှၢ် ပအိၣ်ဆီၣ်သီပှၤကညီဒီး တဲဒၣ်ဒီးထွံၣ်မံၤတဝီဒီးထွံၣ်အၢဒူၣ်န့ၣ်ဟဲဂီၤဒီး အဝဲတဲဒၣ် ဟဲအ့ၣ်ထုးအီၣ်လၢပှၤကညီညၣ် အဝဲတဲဒၣ်, ဟဲအ့ၣ်ထုးအီၣ်ပှၤကညီညၣ်လီၤဒီး ဖျၢၣ်ညါန့ၣ်ဒီး အဝဲတဲဒၣ် ပၣ်ဃုာ်ဒီးပှၤဖိသၣ်ပိာ်ခွါဖိ 9 နံၣ်တၢ်တဂၤ, ပှၤပိာ်ခွါဖိသၣ်ဖိ 9 နံၣ်အယွဲၢ်တဂၤန့ၣ်ဒီး ဟဲဃီၤဒီးအ့ၣ်ထုးအီၣ်ဒီးပှၤကညီညၣ်အံၤ ဝဲတဲဒၣ် ဖျၢၣ်ညါဒုးကဲလီၤဘၣ်ဒီး သဝီသးပှၢ်တဲ ဝ့ၢ်မ့ၢ်ဝဲလဲၣ်သုတၢ်န့ၣ်, မ့ၢ်တၢ်ဝံတၢ်နါဧါသုတၢ်န့ၣ် မ့ၢ်မ့ၢ်ဒ်အံၤသုတၢ်န့ၣ်. ပှၤသဝီသးပှၢ်တၢ်ဖျၢၣ်ညါန့ၣ်ဘျီဒီး အဝဲလဲၤဃီၤဝဲဒၣ်လၢပှၤဆီၣ်သီပှၤကညီလၢသဝီချၢန့ၣ်နီၤ. ဖျၢၣ်ညါဒီး အဝဲလဲၤဃီၤဝဲကပျၢ်ကယၢ်ဒီး လဲၤအီၤဒီးကွၢ်ဒီး အံၤဟ့ၣ်ဒီးတၢ်အံၤဒီး ကဲဃဲလီၤနီၤ တၢ်အံၤ ပှၤကညီတဂၤအံၤဒီး တၢ်ဟဲအ့ၣ်အီၤမုၢ်ဝဲတဲ ဖျၢၣ်ညါဒုးတကဲလီၤဘၣ်တဖျၢၣ်ညါ. သဝီသးပှၢ်တဲ ပကဘၣ်ဃ့တၢ်ဟ့ၣ်ကူၣ်ဟ့ၣ်ဖးလၢမိၤဆိကၠီပှၢ်အိၣ်လီၤ, တၢ်အံၤဒုးပကဘၣ်လဲၤထီၣ်လၢမိၤဆိကၠီပှၢ်အိၣ်လီၤသ့ၣ်တဲ. ဒီးဖျၢၣ်ညါလီၤဒီး ပကတဲဒီး သဝီသးပှၢ်နာ်က့သ့ၣ်ဒီး အဝဲတမၤယံာ်မၤနီၢ်သးဒီး အဝဲလဲၤဃီၤဝဲလၢမိၤဆိကၠီပှၢ်န့ၣ်နီၤ. အဝဲလဲၤဃီၤဒၣ်လၢမိၤဆိကၠီပှၢ်လီၤဒီး အဝဲလဲၤဃီၤဒၣ်မိၤဆိကၠီပှၢ်လၢသဝီချၢလီၤ အဝဲလဲၤကိး ဝ့ၢ်မိၤဆိကၠီပှၢ် ဝ့ၢ်မိၤဆိကၠီပှၢ်, ဝဲလဲၤတုၤလၢမိၤဆိကၠီပှၢ်လီၤ ကိးကၠိမိၤဆိကၠီပှၢ်ဒီး မိၤဆိကၠီပှၢ်ကိးကၠိ ဝ့ၢ် ဒီးဘၣ်လီၤသဝီသးပှၢ် နတၢ်အံၤ တထံၣ်နတဲနတီၤဘၣ်ဖးယံာ်လံ နဟဲပၢၢ်ထီၣ်လၢတၢ်တနံၤညါဧါ. ဒီးသဝီသးပှၢ်တဲန့ၣ် မိၤဆိကၠီပှၢ်ဒီး တၢ်ဂ့ၢ်တၢ်ကျိၤအိၣ်ဝဲ နနဲဒၣ်ရၤ, တၢ်ဂ့ၢ်တၢ်ကျိၤအိၣ်အဃိသတးန့ၣ်ဒီး နတၢ်အံၤ နဘၣ်လဲၤဃီၤလၢပအိၣ်ထံၣ်ယၤသ့. ဒီးမိၤဆိကၠီပှၢ်တဲန့ၣ်အီၤဒီး မနုၤတၢ်ဂ့ၢ်တၢ်ကျိၤလဲၣ် သဝီသးပှၢ် တၢ်ဂ့ၢ်တၢ်ကျိၤမ့ၢ်အိၣ်ဒီးတဲဃီၤခဲန့ၣ်ဒီး မိၤဆိကၠီပှၢ်တဲန့ၣ်အီၤ တလိၣ်စးထီၣ်တၢ်ဘၣ် လဲၤဃီၤလၢသဝီပူၤန့ၣ်ခဲန့ၣ်, လဲၤမ့ၢ်တုၤမးတဲပၠးဘၣ်နၤ. ဒီးမိၤဆိကၠီပှၢ်တဲန့ၣ်အီၤဒီး တၢ်ဂ့ၢ်တၢ်ကျိၤမ့ၢ်အိၣ်ဒီးတဲန့ၣ်တဘျီဃီခဲဟီ တဲပၠးယၤတဘျီဃီန့ၣ် သဝီသးပှၢ်တဲန့ၣ်အီၤ တတဲနၤခဲန့ၣ်ဘၣ်, လဲၤပိာ်ယခံလၢသဝီပူၤခဲန့ၣ်, ဒီးဆ့ၣ်ညါဒီးမိၤဆိကၠီပှၢ်နာ်က့သ့ၣ်ဒီး တမၤယံာ်မၤနီၢ်သးဘၣ်ဒီး ဝဲပိာ်လီၤဝဲသဝီသးပှၢ်ခံန့ၣ်နီၤ. ဝဲပိာ်လီၤဝဲသဝီသးပှၢ်ခံလီၤဒီး ဝဲလဲၤဃီၤဝဲလၢသဝီပူၤန့ၣ်, ဝဲလဲၤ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 ဃီၤလၢသဝီပူၤလီၤ လဲၤတုၤလၢသဝီသးပှၢ်ဟံၣ်လီၤဒီး အဝဲဒၣ်မိၤဆိကၠီပှၢ်စံးဝဲဒၣ် သဝီသးပှၢ်န့ၣ် ဒီးမိၤဆိကၠီပှၢ် ဒီးနကတဲယၤတၢ်ဂ့ၢ်မနုၤလီၤ ဒီးနတဲပျးဝဲယၤမး. မိၤဆိကၠီပှၢ်တဲန့ၢ်အီၤ, သဝီသးပှၢ်န့ၣ် တဲန့ၢ်ဝဲမိၤဆိကၠီပှၢ်န့ၣ်, ခဲန့ၣ်အံၤန့ၣ် လၢပသဝီပူၤန့ၣ် မဟါကန့ၣ် ပလဲၤထီၣ်ကျီဝၣ်လၢပှၢ်ပူၤန့ၣ်, ပလဲၤထီၣ်ကျီလၢပှၢ် ပလဲၤထီၣ်ကျီသ့ၣ်ဝၣ်လၢပှၢ်ပူၤန့ၣ် ဒီးပဆိကမိၣ်သးဒီး ပကဟဲက့ၤတ့လီၤဝဲ ပကဟဲက့ၤတ့ဂ့ၤတ့ဝါလီၤက့ၤဝဲဒၣ်ဒီးပဟံၣ်ပဃီမးနီၤ လၢသဝီပူၤ, ဒီးလၢပလဲၤကျီဝၣ်လၢအကျါန့ၣ်ဒီး ပလဲၤဒီးဒူဖိသဝီဖိဒီး ပလဲၤကျီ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 ဝၣ်ဒီး လၢတၢ်တပာ်သူၣ်ပာ်သးန့ၣ် သဝီဖိကျါတဂၤန့ၣ်ဒီး ဂုၢ်သီအ့ၣ်ဘၣ် ဂုၢ်အ့ၣ်ဘၣ်အီၤဒီး တဖျဲန့ၣ်ဒီး ပဆိကမိၣ်သး ပကဟဲက့ၤလီၤကၠီၤလၢသဝီပူၤမး, ပဟဲက့ၤလီၤကၠီၤလၢသဝီပူၤတုၤတုၤဒီး အဝဲသံတီၢ်ဝဲလၢကျဲတီၤလိၤန့ၣ်, အဝဲသံတီၢ်လၢကျဲတီၤလိၤဘျီဒီး ပကဟဲက့ၤဆီၣ်သီလၢသဝီပူၤဒီး ပဟဲက့ၤဆီၣ်သီတသ့ဘၣ်, ဘျီဒီးပဆီၣ်သီဝဲအီၤလၢသဝီချၢန့ၣ်နီၤ. တုၤလၢပဆီၣ်သီလၢသဝီချၢဒီး လၢတၢ်တပာ်သူၣ်ပာ်သးပူၤန့ၣ်ဒီး ပကတဲထွံၣ်မံၤအၢသီတဒူၣ်န့ၣ်ဒီး ဟဲဘျီဒီး အ့ၣ်အီၣ်ဝဲဒၣ်ပှၤသံကၠိၣ်တဂၤန့ၣ်အညၣ်န့ၣ်နီၤ. ဟဲအ့ၣ်အီၣ်ဝဲဒၣ်ပှၤသံကၠိၣ်တဂၤန့ၣ်ညၣ်လီၤဒီး လၢအကျါန့ၣ် ပၣ်ဃုာ်ဒၣ်လၢဖိသၣ်ပိာ်ခွါဖိ 9 နံၣ်တဂၤနီၤ. အဃိသတးန့ၣ် တၢ်ဂ့ၢ်တခါအံၤန့ၣ် ထွံၣ်မံၤတဒူၣ်န့ၣ်န့ၣ် အဃိန့ၣ်န့ၣ် ပကဘၣ်လူၤမၤသံက့ၤအီၤလီၤ. အဝဲတဲဘၣ်န့ၣ်မိၤဆိကၠီပှၢ်န့ၣ်, ဒီးသဝီသးပှၢ်န့ၣ် တဲပျးဘၣ်မိၤဆိကၠီပှၢ်န့ၣ်လီၤဒီး အဃိသတးန့ၣ် ခဲန့ၣ်န့ၣ် ယတဲဘၣ်နၤအဃိန့ၣ် ယအဲၣ်ဒိးဃ့နၤတၢ်မၤစၢၤ. ဘၣ်မနုၤလဲၣ်န့ၣ် တၢ်လၢထွံၣ်မံၤတဒူၣ်န့ၣ်န့ၣ် တမ့ၢ်ထဲဟဲအ့ၣ်အီၣ်ပှၤကညီတဒူၣ်အံၤဘၣ်. ထွံၣ်မံၤအၢတဒူၣ်န့ၣ်န့ၣ် တဘျီတခီၣ်န့ၣ် လၢညါန့ၣ်န့ၣ် ဟဲအ့ၣ်အီၣ်ဝဲဒၣ် ပကတဲဟဲအ့ၣ်အီၣ်ဝဲဒၣ် ဆၣ်ဖိကီၢ်ဖိလၢပှၤဘုၣ်ဃာ်နီၤ. ဘျီဒီးဟဲအ့ၣ်အီၣ်ဝဲဒၣ် ဟဲမၤဟးဂီၤဝဲဒၣ်ပှၤကညီသူၣ်အီၣ်ဖျးအီၣ်တၢ်ဒိးတၢ်လၣ် သူၣ်အီၣ်ဖျးအီၣ်ဝဲဒၣ်တၢ်မုၢ်တၢ်ဘိသ့ၣ်မး ထွံၣ်မံၤသ့ၣ်တဖၣ်န့ၣ် တဘျီတခီၣ်န့ၣ် အဝဲသ့ၣ်ဟဲလီၤမၤဟးဂီၤ ဟဲဃုအီၣ်ဝဲဒၣ်တၢ်ယဲန့ၣ်အဃိန့ၣ်န့ၣ် ပမ့ၢ်မၤယဲန့ၣ် ယံာ်ယံာ်ဒုးတကဲလီၤဘၣ်အဃိန့ၣ် ထွံၣ်မံၤအၢတဒူၣ်န့ၣ် ပကဘၣ်လဲၤဃုမၤသံအီၤလီၤ. အဃိန့ၣ်န့ၣ် ထွံၣ်မံၤအၢတဒူၣ်န့ၣ်ဒီး အအိၣ်တစှၤဒုဒီးယံာ်ဘၣ် ပမ့ၢ်လူၤခးသံအီၤတဒုဝံၤတဒု တဒုဝံၤတဒု တကဲလီၤဘၣ်ကလၢၤတၢ်ဆၢကတီၢ်. အဃိသတးန့ၣ်ဒီး အဃိန့ၣ် ပဃ့တၢ်မၤစၢၤလၢမိၤဆိကၠီပှၢ်မးနီၤ မိၤဆိကၠီပှၢ်ကမၤစၢၤဘၣ်. ဒီးတဖျဲညါန့ၣ်ဧါ, ဘျီဒီးမိၤဆိကၠီပှၢ်တဲ တၢ်ကီတၢ်ခဲတအိၣ်ဘၣ်နီၤ. ခဲန့ၣ်န့ၣ် လဲၤနဲၣ်ပျးယၤလၢ ပှၤသံကၠိၣ်တဂၤန့ၣ် အအိၣ်လီၢ်န့ၣ် သးကလဲၤကွၢ်ပျးဘၣ်ထံၣ်နီၤ တၢ်အိၣ်သးမ့ၢ်မၤသးဒ်လဲၣ်. ဒီးတဖျဲညါန့ၣ်ဒီး ပကတဲဒီးသဝီသးပှၢ်န့ၣ်ဒီး တဲအီၤဒီးနမ့ၢ်လဲၤဒီးလဲၤဧါ ယကလဲၤပျးနၤ. ခဲန့ၣ်န့ၣ် ပှၤသံကၠိၣ်န့ၣ်ဒုး ပပာ်လၢသဝီချၢလီၤမးနီၤ ခဲန့ၣ်ဒုးဒီး ပှၤအိၣ်ခိးဒံးဒၣ်တၢ်လီၤ. ပှၤတကုၢ်အီၤဒံးဘၣ်နီၤ ပှၤတခူၣ်လီၤဒံးဘၣ် ပှၤတကုၢ်အီၤဒံးဘၣ် အဃိသတးန့ၣ်ဒီး နလဲၤကွၢ်န့ၣ်ဒံး. တဖျဲညါဒီးသဝီသးပှၢ်ဒီးမိၤဆိကၠီပှၢ်န့ၣ်ဒီး မိၤဆိကၠီပှၢ်န့ၣ် ပိာ်လီၤဝဲဒၣ်သဝီသးပှၢ်ခံဒီး လဲၤဝဲဒၣ်လၢပှၤအိၣ်ဆီသီပှၤကညီပှၤပာ်ပှၤသံကၠိၣ်တဂၤန့ၣ်လီၤနီၤ. တဖျဲညါဒီး မိၤဆိကၠီပှၢ်န့ၣ် ပိာ်လီၤဝဲဒၣ်သဝီသးပှၢ်ခံလီၤဒီး လဲၤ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 တုၤဝဲဒၣ်လၢ ပှၤဆီသီပှၤကညီလီၢ်ဒီး မိၤဆိကၠီပှၢ်န့ၣ် လဲၤကွၢ်ဝဲဒၣ် အဝဲဒၣ် ပှၤသံကၠိၣ်တဂၤန့ၣ်နီၤ လၢထွံၣ်မံၤဟဲအ့ၣ်ထုးအီၣ်အညၣ်န့ၣ် မိၤဆိကၠီပှၢ်တဲယၤဘၣ်လံ, ကဘၣ်မ့ၢ်ထွံၣ်မံၤအၢတဒူၣ်န့ၣ်လီၤ. ဘျီဒုဒီး အဝဲသ့ၣ်ကွၢ်ကွၢ်ကွၢ်လီၤ တဲသကိးတၢ်လီၤဒီး သဝီသးပှၢ်တဲဒီး မိၤဆိကၠီပှၢ်တၢ်အံၤဘၣ်မၤယၤလီၤ. မိၤဆိကၠီပှၢ်တဲ ထွံၣ်မံၤတရီအံၤဒုး နမ့ၢ်ဘၣ်လူၤခးအီၤဒုး နလူၤခးသံတနၢၤထီၣ်ထီၣ်ဘၣ်. အဃိသတးန့ၣ် ပကဘၣ်မၤလၢ ကသံၣ်တၢ်စုၣ်အကျါ ပကဘၣ်ဘုၣ်အဆၣ်အဝဲသ့ၣ် ပကဘၣ်ဘုၣ်ဝဲဒၣ်ဒီး ကသံၣ်တၢ်စုၣ် ပကဘၣ်ဘုၣ်လီၤလၢတၢ်အီၣ်ကျါန့ၣ် ဒ်သိးအဝဲသ့ၣ်မ့ၢ်ဟးဃုအီၣ်အဆၣ်န့ၣ် အဝဲသ့ၣ်မ့ၢ်ဟဲအီၣ်ဝဲဒၣ်တၢ်အီၣ်န့ၣ် ကပာ်ဝဲဒၣ်ဒီးကသံၣ်တၢ်စုၣ်ဒီး အဝဲသ့ၣ်ကသံက့ၤဝဲဒၣ်ခဲလၢာ်လီၤ. ဒီးသဝီသးပှၢ်တဲန့ၢ်အီၤဒီး မ့ၢ်ကဲဘၣ်မၤယၤလီၤ ကသံၣ်တၢ်စုၣ်ဘၣ်လဲၤဃုန့ၢ်ဝဲလီၤ. မိၤဆိကၠီပှၢ်တဲတၢ်တခါန့ၣ်န့ၣ် အညီလီၤတလိၣ်ဘၣ်. လၢယဟံၣ်န့ၣ် လၢယဒဲန့ၣ် ယမၤပာ်ကသံၣ်တၢ်စုၣ်အိၣ် လၢထွံၣ်မံၤအဂီၢ်န့ၣ် အဃိသတးန့ၣ် ခဲန့ၣ်အံၤန့ၣ် ဒ်သိးထွံၣ်မံၤဟးဃုအီၣ်အဆၣ်န့ၣ် ဟးဃုအီၣ်တၢ်ညၣ်အံၤ ဟးဃုအီၣ်အဆၣ်အံၤ ဟးဃုအီၣ်တၢ်ကလုာ်ကလုာ်အဃိသတးန့ၣ် သုကဘၣ်မၤန့ၢ်ဝဲဒၣ်မ့ၤ, သုကဘၣ်မၤန့ၢ်ဝဲဒၣ်ဒီး အဝဲဒၣ်နွဲၣ်သ့ၣ်တံၢ်ခိၣ်ကလၢ်တံၢ်နီၤ သုကဘၣ်တိၢ်ဘျဲးဝဲဒၣ်မ့ၤဒီးခိၣ်ကလၢ်တံၢ်ဒီးနွဲၣ်သ့ၣ်တံၢ်သ့ၣ်တဖၣ်န့ၣ် သုကဘၣ်တိၢ်ဘျဲးဝံၤဘျီန့ၣ် ယခံလီၤသုဝဲဒၣ်ဒီးကသံၣ်တၢ်စုၣ်ဝံၤလီၤန့ၣ် သုကဘၣ်ဃါဃုာ် သုဃါဃုာ်ဝံၤလီၤဒုန့ၣ် သုကဘၣ်ပာ်လီၤဝဲဒၣ်လၢ သုကဘၣ်ဟဲပာ်လီၤဝဲဒၣ်လၢပှၢ်ပူၤအံၤနီၤ, သုကဘၣ်ဟဲပာ်လီၤဝဲဒၣ်လၢပှၢ်ပူၤအံၤ, ဘျီဒုန့ၣ်န့ၣ် အဝဲဒၣ်ထွံၣ်မံၤလၢအၢသ့ၣ်တဖၣ်န့ၣ် မ့ၢ်ဃုအီၣ်တၢ်န့ၣ် မ့ၢ်အီၣ်ဘၣ်လီၤန့ၣ် အသံလီၤ. အဃိသတးန့ၣ် နာ်က့သ့ၣ်ပှၤသံကၠိၣ်တကၠိၣ်န့ၣ် သုကဘၣ်ကုၢ်က့ၤ, သုကဘၣ်ကုၢ်က့ၤမ့ၢ်ဝံၤန့ၣ် ဖဲတၢ်လီၢ်ဝဲန့ၣ် သုကဘၣ်ပာ်လီၤဝဲဒၣ်ဒီး မ့ၤဒီးအဝဲဒၣ် နွဲၣ်သ့ၣ်တံၢ်ဒီးခိၣ်ကလၢ်တံၢ်ဒီးလၢသုတိၢ်ပာ်န့ၣ်လီၤန့ၣ် ပကဟဲဘှဲၣ်လီၤပာ်လီၤန့ၣ် မုၢ်ဟါလီၤဒ်န့ၣ် ထွံၣ်မံၤလၢအၢသ့ၣ်တဖၣ်အံၤန့ၣ် မ့ၢ်ဟဲဃုအီၣ်ဆၣ်န့ၣ် အဝဲသ့ၣ်မ့ၢ်အီၣ်ဘၣ်လၢ်န့ၣ် အဝဲသ့ၣ်သံလီၤ. ပှၢ်တဖျဲညါလီၤဒုဒီး သဝီသးပှၢ်န့ၣ် မၢဝဲဒၣ်သဝီဖိသ့ၣ်တဖၣ်န့ၣ် က့ၤမၤန့ၢ်ဝဲဒၣ်မ့ၤဒီးနွဲၣ်သ့ၣ်တံၢ်ဒီးခိၣ်ကလၢ်တံၢ်လီၤတိၢ်ယီက့ၤဝဲဒၣ်နီၤ. ဘျီဒီးတဆၢညါဘျီဒီး မိၤဆိကၠီပှၢ်နာ်က့ၤသ့ၣ်ဒီး က့ၤထီၣ်ဟံးန့ၢ်ဝဲဒၣ် ကသံၣ်တၢ်စုၣ်လၢအဒဲန့ၣ်နီၤ, က့ၤမၤန့ၢ်ဝဲဒၣ်တၢ်စုၣ်တၢ်ပျၢ်သ့ၣ်တဖၣ်န့ၣ်, ဒီးတဆၢညါဘျီဒီး အဝဲက့ၤဟံးန့ၢ်ဝဲဒၣ်ကသံၣ်တၢ်စုၣ်ဘျီဒီး အဝဲသ့ၣ် မိၤဆိကၠီပှၢ်န့ၣ် ဟဲလီၤဝဲဒၣ်နီၤ, မိၤဆိကၠီပှၢ်န့ၣ် ဟဲလီၤဝဲဒၣ်လၢ သဝီသးပှၢ်န့ၣ်နီၤ, ဟဲလီၤလီၤဒီး အဝဲသ့ၣ်ဟဲလီၤဝဲဒၣ်လၢသဝီသးပှၢ်လီၤဒီး အဝဲသ့ၣ်ကတီၤလီၤဝဲဒၣ်နီၤ, မၤလီၤဝဲဒၣ်ဒီးကသံၣ်တၢ်စုၣ်နီၤ, အဝဲသ့ၣ်မၢဝဲဒၣ်ဒူဖိသဝီဖိသ့ၣ်တဖၣ် တိၢ်လီၤဝဲဒၣ်မ့ၤသ့ၣ်တဖၣ်ဒီး တၢ်တံၢ်တၢ်ဘိဒီးတၢ်ခိၣ်ကလၢ်တံၢ်ဒီး နွဲၣ်သ့ၣ်တံၢ်ဘၣ်လီၤဒီး ဖဲညါနီၤ မိၤဆိကၠီပှၢ်န့ၣ် ဃၣ်လီၤဝဲဒၣ်ဒီး ကသံၣ်တၢ်စုၣ်န့ၣ်နီၤ, ဃၣ်လီၤဝဲဒၣ်ဒီးကသံၣ်တၢ်စုၣ်န့ၣ်ဒီး အဝဲဒၣ်လၢမ့ၤကျါလၢတၢ်အီၣ်တၢ်အီကျါန့ၣ်ဒီး အဝဲသ့ၣ်ဖဲညါန့ၣ် ကလဲၤဘုၣ်သံဝဲဒၣ်ထွံၣ်မံၤအၢသီတဒူၣ်န့ၣ်နီၤ. ကဲ တဖဲညါန့ၣ်ဘျီဒုန့ၣ်ဧါ မိၤဆိကၠီပှၢ်ဃၣ်လီၤဝဲဒၣ်လၢထွံၣ်မံၤအဆၣ်ကျါန့ၣ် ဃၣ်လီၤဝဲဒၣ်ဒီးကသံၣ်စုၣ် တၢ်စုၣ်သ့ၣ်တဖၣ်န့ၣ် ဝံၤလၢာ်လီၤဒု ဖဲညါဘျီဒုဒီး မိၤဆိကၠီပှၢ်န့ၣ် လဲၤဃီၤဝဲဒၣ်လၢပှၢ်ကျါလၢပှၤဆီသီဝါညီလီၢ်န့ၣ်နီၤ, လၢပှၤဆီသီဝါညီလီၢ်န့ၣ်ဘျီဒုဒီး ပကတဲဒီး အဝဲမၤဃီၤဝဲဒၣ် ဃၣ်ဃီၤဝဲဒၣ်ဒီးတၢ်စုၣ်တၢ်ပျၢ်တၢ်အီၣ်သ့ၣ်တဖၣ်န့ၣ်ဝံၤလီၤဒီး အဝဲသ့ၣ်ဒိးလီၤဃာ်ဝဲဒၣ်ဝဲတၢ်အီၣ်သ့ၣ်တဖၣ်န့ၣ် တလိၣ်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 ဝံၤလီၤဒုဒီး ဖဲညါန့ၣ်နီၤ, အဝဲသ့ၣ်န့ၣ် ပာ်ဃီၤဝဲဒၣ်ဖဲန့ၣ်ဃဲနီၤ, ပာ်လီၤဝဲဒၣ်ဖဲန့ၣ်ဃဲ ဘျီဒီး မ့မ့ၢ်လၢပှၤသံကၠိၣ်တကၠိၣ်န့ၣ်ဟီဒီး အဝဲသ့ၣ်ဒွဲၣ်က့ၤဝဲဒၣ်နီၤ, မၤဘူၣ်မၤဘါက့ၤဝဲဒၣ် ဒွဲၣ်က့ၤဝဲဒၣ်ဝံၤလံဘျီဒုဒီး ဖဲညါန့ၣ်ဘျီဒုဒီး အဝဲသ့ၣ်ပာ်တီၢ်က့ၤဝဲဒၣ်ထဲ ထွံၣ်မံၤအဆၣ်လၢအဝဲသ့ၣ်မၤဃီၤဝဲဒၣ်ဒီးတၢ်စုၣ်တၢ်ပျၢ်သ့ၣ်တဖၣ်န့ၣ် မၤဃီၤဝဲဒၣ်ဒီးတၢ်ထွံၣ်မံၤအဆၣ်ဘၣ်န့ၣ် တပူၤတပူၤတပူၤလီၤဒီး အဝဲသ့ၣ်တဲလီၤသးဘၣ်နၢ်ဘၣ်နၢ်လီၤဒီး မိၤဆိကၠီပှၢ်တဲ ကဲ ခဲန့ၣ်ဒုးပပာ်လီၤဃာ် တၢ်စုၣ်တၢ်ပျၢ် ထွံၣ်မံၤဆၣ်ပူၤလံနီၤ, ပတအိၣ်ခိးဘၣ်, ပက့ၤအိၣ်ဒၣ်လၢသဝီပူၤ ပခိးကနၣ်လၢထွံၣ်မံၤတဖၣ်န့ၣ် မ့ၢ်ဟဲအူယူၤမ့ၢ်သီၣ်လံယၤလံဘျီဒုဒီး ပကတဲဒီး အဝဲဒၣ်မ့ၢ်ဟဲလီၤလံယၤလီၤဒီး ပကခိးကွၢ်ပၠးဝဲထံၣ်နီၤ. အဝဲန့ၣ် ပခိးကနၣ်လၢအဝဲသ့ၣ်မ့ၢ်ဟဲအူယူၤမ့ၢ်သီၣ်လီၤဒီး အဝဲသ့ၣ်မ့ၢ်ဟဲအီၣ်ဒၣ်လီၤဒီး ပကဟဲက့ၤလူၤကွၢ်ဒၣ်တဝီဒီး အဝဲန့ၣ်ဒုးကဘၣ်သံလီၤ မိၤဆိကၠီပှၢ်တဲ. ဒီးပကတဲဒီးအဝဲသ့ၣ်တဖၣ်န့ၣ်လီၤဒုဒီး တုၤလၢ ဒွဲၣ်က့ၤဝဲညီဖဲန့ၣ်ဝံၤလီၤဒီး အဝဲသ့ၣ်မၤပာ်လီၤဝဲဒၣ်ထွံၣ်မံၤဆၣ်မနုၤလၢအဝဲသ့ၣ်ဒီး မိၤဆိကၠီပှၢ်ဒီးသဝီသးပှၢ်ဒီးဒူဖိသဝီဖိသ့ၣ်တဖၣ်န့ၣ် က့ၤဝဲဒၣ်လၢသဝီပူၤန့ၣ်နီၤ. တဖၣ်န့ၣ် အဝဲသ့ၣ်က့ၤအိၣ်လၢသဝီပူၤလီၤဒီး အဝဲသ့ၣ်ခိးကနၣ်ဝဲဒၣ်နီၤ, မ့ၢ်ထွံၣ်မံၤတဝီန့ၣ် ကဟဲလီၤဃုအီၣ်ဆၣ်ဆံးလဲၣ်နီၤ. ပှၤအိၣ်ခိးဝဲဒၣ်တဖၣ်လီၤဒီး ထွံၣ်မံၤတဖၣ်န့ၣ် ဟဲအူယူၤသီၣ်လံနၤ, ထွံၣ်မံၤအူယူၤသီၣ်လီၤဒုဒီး ပကတဲ ထွံၣ်မံၤန့ၣ် ဟဲလီၤအီၣ်ဝဲဒၣ် အဝဲဒၣ်အဆၣ်လၢမိၤဆိကၠီပှၢ်မၤလီၤဝဲဒၣ်နီၤ. တဖၣ်ညါန့ၣ် အဝဲသ့ၣ်အီၣ်ဝဲဒၣ်တကၠိၢ်ဖိတထံၣ်ဃီန့ၣ် ထွံၣ်မံၤသ့ၣ်တဖၣ်န့ၣ် ကိးပသူကိးပလီလီၤနီၤ. ပှၤမိၤဆိကၠီပှၢ်ကနၣ်ထံၣ်ဂီ ထွံၣ်မံၤတဒူၣ်ဒုတမ့ၢ်လၢၤလၢအူယူၤလၢၤဘၣ်, လီၤဂာ်ဒ်သိးလၢထွံၣ်မံၤသ့ၣ်တဖၣ်န့ၣ် အီၣ်ဘၣ်ဝဲဒၣ်တၢ်စုၣ်တၢ်ပျၢ်န့ၣ် ကိးပသူကိးပလီနီၤ. ကိးပသူကိးပလီဒီး လၢအကျါန့ၣ် သီၣ်ဝဲဒၣ်ဒီးဖိသၣ်ပိာ်ခွါဖိ 9 နံၣ်တဂၤန့ၣ်နီၤ, အဝဲအီၣ်ဘၣ်ဝဲဒၣ်တၢ်ဆၣ်လီၤဒီး အဝဲဟီၣ်သံယဲၢ်ဂီၤနီၤ, ဖိသၣ်န့ၣ် ဟီၣ်ကိးပသူတၢ်ကလုၢ်သီၣ်လီၤဒီး ပှၤတဖၣ်ညါန့ၣ် မိၤဆိကၠီပှၢ်တဲ န့ၣ်သုကနၣ်ပၠးဝဲထံၣ်နီၤ, အဝဲန့ၣ် ထွံၣ်မံၤအူယူၤသီၣ်လံဝဲတဲဒၣ်နီၤ, မိၤဆိကၠီပှၢ်န့ၣ် တဲနၢ်သဝီသးပှၢ်န့ၣ်. ဒီးသဝီသးပှၢ်ကနၣ်ဃီဒီး အၢနီၤ တၢ်အံၤ မ့ၢ်နၤနီၤ တၢ်အံၤ တမ့ၢ်လၢ ထွံၣ်မံၤအူယူၤယိယိဘၣ်လီၤ, လၢထွံၣ်မံၤသ့ၣ်တဖၣ်န့ၣ် ကိးပသူကိးပလီနီၤ, လီၤဂာ်ဒ်သိးအဝဲသ့ၣ်အီၣ်ဘၣ်ဝဲဒၣ်တၢ်စုၣ်တၢ်ပျၢ်လီၤန့ၣ် ကိးပသူကိးပလီဒီး ကိးတကဲလၢၤဘၣ်နီၤ, လီၤဒ်သိးအကသံလီၤနီၤ. ပှၤတဖၣ်ညါန့ၣ် မိၤဆိကၠီပှၢ်ဒီးသဝီသးပှၢ်သ့ၣ်တဖၣ်န့ၣ် တဲလီၤသးကဲ ခဲန့ၣ်ဒုးဘၣ်လဲၤကွၢ်လီၤ, အဝဲဒုးထွံၣ်မံၤသ့ၣ်တဖၣ်န့ၣ် ကဘၣ်ရံးလံ, ကဘၣ်ဘျးလံ, တကဘၣ်ဘျးဒီးကသံၣ်တၢ်စုၣ်လံဝဲဒုး, အဃိသတးန့ၣ် ပကလဲၤကွၢ်. ပှၤတဖၣ်ညါန့ၣ် သဝီသးပှၢ်ဒီးမိၤဆိကၠီပှၢ်ဒီးသဝီဖိသ့ၣ်တဖၣ်န့ၣ် ပာ်ဖှိၣ်အသးလီၤ လဲၤစံၣ်ဃီၤဝဲဒၣ်နီၤ, လဲၤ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 တုၤလၢဝဲသ့ၣ် ပာ်လီၤဝဲဒၣ်ထွံၣ်မံၤဆၣ်အလီၢ်န့ၣ်ဘျီဒုဒီး ထွံၣ်မံၤသ့ၣ်တဖၣ်န့ၣ်နီၤ ဟဲအီၣ်ဘၣ်ဝဲဒၣ် လၢအဝဲသ့ၣ်ဒိးလီၤဝဲဒၣ် တၢ်စုၣ်တၢ်ပျၢ်လၢအဆၣ် ထွံၣ်မံၤအဆၣ်လၢအဝဲသ့ၣ်ဘုၣ်လီၤဃာ်ဝဲဒၣ်နီၤ, ထွံၣ်မံၤသ့ၣ်တဖၣ်န့ၣ် အီၣ်ဘၣ်ဝဲလီၤဒီး လဲၤကွၢ်ဝဲဒၣ်ဒီးထွံၣ်မံၤသ့ၣ်တဖၣ်န့ၣ် ကိးပသူကိးပလီလီၤ တမ့ၢ်လၢအဟူးဂဲၤန့ၢ်လၢၤနီၤ, ထွံၣ်မံၤတဖၣ်န့ၣ်နီၤ, အဝဲသ့ၣ်ကိးပသူကိးပလီလီၤဒီး ကိးလဲၤကူနီၤ, ကိးလီၤတတဲာ်ဝဲသးဖဲန့ၣ်နီၤ, ခါတဘှဲပၢၤမနုၤပၢၤနီၤ, အီၣ်ဘၣ်ဝဲဒၣ်မိၤဆိကၠီပှၢ်တၢ်စုၣ်လၢအဝဲဒၣ် မိၤဆိကၠီပှၢ်မၤပာ်ဝဲဒၣ်လၢတၢ်စုၣ်လၢတၢ်အီၣ်ကျါနီၤ, လၢထွံၣ်ဆၣ်ကျါန့ၣ်ဒီး ထွံၣ်မံၤအၢသ့ၣ်တဖၣ်န့ၣ် အီၣ်ဘၣ်ဝဲဒၣ်တၢ်စုၣ် တၢ်အီၣ်တၢ်အီသ့ၣ်တဖၣ်လီၤဒီး အဝဲသ့ၣ်ကိးပသူကိးပလီလီၤဒီး အဝဲသ့ၣ်ဟူးတန့ၢ်ဂဲၤတန့ၢ်စံၣ်တန့ၢ်လၢၤဘၣ်ဒီး ခါတဘှဲပၢၤမနုၤပၢၤနီၤ, ဖဲညါန့ၣ် ထွံၣ်မံၤသ့ၣ်တဖၣ်န့ၣ် ထွံၣ်မံၤအၢသ့ၣ်တဖၣ်န့ၣ် မဲာ်လံကျိလီၤ ကိးပသူကိးပလီလီၤဒီး ဃ့တကဲလၢၤစံၣ်တကဲလၢၤလီၤဒီး အဝဲသ့ၣ်အိၣ်တတဲာ်ဝဲသးဖဲန့ၣ်နီၤ. မိၤဆိကၠီပှၢ်သ့ၣ်တဖၣ်န့ၣ်ဒီး သဝီသးပှၢ်န့ၣ် လဲၤတုၤလီၤကွၢ်ဒၣ်ဝ့ၢ်ဒီး ထွံၣ်မံၤအၢသီတဂီၢ်အံၤဒီးသံဝဲဒၣ်ဖဲန့ၣ်နီၤ. ကွၢ်ဝဲဒၣ်ဒီးတၢ်တဟူးလီၤနီၤ, တၢ်ကိးပသူဝဲန့ၣ်, ဒီးလၢအကျါန့ၣ် ထံၣ်ဝဲဒၣ်လၢဖိသၣ် 9 နံၣ်တဂၤန့ၣ်နီၤ. ဖိသၣ် 9 နံၣ်တဂၤန့ၣ်ဒီး ဟဲအီၣ်ဘၣ်ဝဲဒၣ် တၢ်ဆၣ်လၢပကတဲလၢတၢ်စုၣ်တၢ်ပျၢ်လၢမိၤဆိကၠီပှၢ်မၤဃာ်ဝဲဒၣ်ဒီး ဖိသၣ်ဖိ 9 နံၣ်တဂၤန့ၣ်ဒီး သံဝဲဒၣ်ဖဲဒၣ် ထွံၣ်မံၤဖးဒိၣ်အံၤန့ၣ်အကပၤန့ၣ်နီၤ, ထွံၣ်မံၤဖးဒိၣ်ဖါတံၢ်ကျါန့ၣ်ကပၤန့ၣ်နီၤ. ဒီးပကွၢ်ဒီးအဝဲသ့ၣ်ကွၢ်ဝဲဒၣ်ဒီး ကွၢ်ဝဲအၢ ဒီးတၢ်အံၤဒီး ထွံၣ်မံၤအီၤဒီးသံနီၤ, လၢအကျါဒီးကွၢ်ဝဲဒၣ်ဒီး အိၣ်ဝဲဒၣ်ဒီးဖိသၣ် 9 နံၣ်တဂၤနီၤ. ဖိသၣ်ခွံနံၣ်တဂၤဒီးတၢ်သံနီၤ, သံဂီၤဝဲဒၣ်ဖဲမံနီၤ, သံဝဲဒၣ်ဖဲထွံၣ်မံၤအၢသီဒုန့ၣ်ကပၤန့ၣ်နီၤ. တဖျဲညါန့ၣ်ဘျီဒုန့ၣ်ယါ, အဝဲသ့ၣ်တဲကွၢ်ဒၣ်ဒီးတၢ်ဖိသၣ်တဂၤဒီး မ့ၢ်အဝဲဟဲပာ်လၢထွံၣ်မံၤကျါ မ့ၢ်မတဂၤဒ်မတဂၤဖိလဲၣ်နီၤ, တၢ်မ့ၢ်တၢ်ဝံတၢ်နါဘၣ်. ဒီးလၢအကျါလီၤ မိၤဆိကၠီပှၢ်တဲဘၣ်န့ၢ်ဝဲသ့ၣ်နီၤ, တၢ်ပှဲၤန့ၣ် ကဘၣ်မ့ၢ်ဝဲဒၣ်လၢအပူၤကွံာ်ဝဲဒၣ်ခွံနံၣ်နံၣ်တဆံန့ၣ်နီၤ, ပှၤဒီမါဝၤအိၣ်ဝဲဒၣ်ခံဂၤ, အလဲၤအဝဲတ့အိၣ်ဝဲဒၣ်ဒဲန့ၣ်နီၤ, ထွံၣ်မံၤန့ၣ်ဟဲလီၤဝဲဒၣ်လၢအဝဲသ့ၣ်ဟံၣ်နီၤ, ထွံၣ်မံၤဟဲလီၤဒီဂီၢ်ထွံၣ်မံၤဟးဃုအီၣ်ဆၣ်န့ၣ် ထွံၣ်မံၤန့ၣ်ဟဲအ့ၣ်သံဝဲဒၣ်ပှၤဒီမါဝၤခံဂၤန့ၣ်နီၤ, ထွံၣ်မံၤတဂီၢ်ဟဲအ့ၣ်သံဝဲဒၣ်ပှၤဒီမါဝၤခံဂၤဘျီဒုဒီး မ့မ့ၢ်လၢဖိသၣ်တဂၤန့ၣ် အနီၢ်ဆံးမးနီၤ, ဖိသၣ်တဂၤအနီၢ်ဆံးအဃိန့ၣ်နီၤ, ထွံၣ်မံၤတအ့ၣ်သံအီၤဘၣ်နီၤ, ထွံၣ်မံၤက့ၤကိးက့ၤအီၤနီၤ, ထွံၣ်မံၤက့ၤကွၢ်လုၢ်ဒိၣ်လီၤက့ၤအီၤနီၤ. ဒီဘျီဒုန့ၣ်ဒီး ထွံၣ်မံၤန့ၣ်တအီၣ်အီၤဘၣ်နီၤ, ထွံၣ်မံၤက့ၤဟ့ၣ်ဒုးအီၣ်ကွၢ်လုၢ်ဒိၣ်လီၤက့ၤအီၤ, ထွံၣ်မံၤဒုးအီၣ်ဝဲဒၣ်လၢထွံၣ်မံၤအမိၢ်နုၢ်ထံနီၤ, အဃိန့ၣ်ဒီး ထွံၣ်မံၤကွၢ်လုၢ်ဒိၣ်လီၤအဃိသတးန့ၣ်နီၤ, ဖိသၣ်တဂၤန့ၣ် ဒိၣ်ထီၣ်ဝဲဒၣ်လၢထွံၣ်မံၤအကျါအဃိန့ၣ် အသးလီၤက့ၤဝဲဒၣ်ထွံၣ်မံၤအၢသီဒူၣ်အသးန့ၣ်လီၤ. ဒီးတဖျဲညါန့ၣ်နီၤ အဝဲသ့ၣ်ဒွးက့ၤဝဲဒၣ်ကဘၣ်မ့ၢ်တၢ်ဂ့ၢ်ဝဲန့ၣ်လီၤနီၤ. ဒီးတဖျဲညါန့ၣ်နီၤ သဝီသးပှၢ်တဲအီၤ တဖျဲညါဒုး ထွံၣ်မံၤအၢသီဒူၣ်ဒုးသံလၢာ်လံနီၤ, ပဝဲဒုးတၢ်ကိၢ်တၢ်ဂီၤတအိၣ်လၢၤဘၣ်နီၤ, လၢပသဝီစ့ၢ်ကီးန့ၣ်ဒီး ထွံၣ်မံၤသ့ၣ်တဖၣ်န့ၣ် ကဟဲလီၤအီၣ်ဒၣ်သ့ၣ်တအိၣ်လၢၤဘၣ်နီၤ. ဖျဲညါန့ၣ်ဒီး ပကတဲဝဲဒၣ်ဒီးတၢ်တဲပူနီၤ တုၤလၢထွံၣ်မံၤဝဲဒၣ် ထွံၣ်မံၤတဒူၣ်သံလၢာ်လံဘျီဒုဒီး ပကတဲဒီး ပကတဲဝဲဒၣ်တၢ်တဲပူန့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, ယစံးဘျုးဘၣ်သုလၢ သုဒိကနၣ်ဝဲဒၣ်တၢ်တဲပူတယုၢ်လီၤနီၤ. တၢ်တဲပူတယုၢ်ဒုးတမ့ၢ်လၢအမုာ်ထဲန့ၣ်ဘၣ်နီၤ, မ့ၢ်ဒၣ်တၢ်တဲပူဖုၣ်ကိာ်ဖိနီၤ, ဒီးလၢယတၢ်တဲပူလၢယတၢ်တဲဆၢကတီၢ်နၣ်ရံၣ်ခဲအံၤ မ့ၢ်လဲၤသးလၢတဘျ့တဆှီဘၣ်, ဘၣ်ဆၣ်သနာ်က့ဒီး ယနာ်လၢသုကနၢ်ပၢၢ်စၢၤယၤနီၤ. ယစံးဘျုးဘၣ်ပှၤကိးဒံနီၢ်ဂၤဒဲး မိၢ်ပၢ်ခိၣ်နၢ်သရၣ်သမါ ဃုာ်ဒီးပှၤဒိကနၣ်နၢ်ဖိကိးဒံနီၢ်ဂၤဒဲး သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါနီၤ, သုကမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤန့ၣ်တက့ၢ်. တၢ်ဘျုး.